ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ယတၢ်အဲၣ်ဖိ, ထီဘိထီဘိသ့ၣ်နီၣ်နၤ, ထီဘိန့ၣ်အဲၣ်နၤ. ဂီၤလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ, တဂီၤညါယဆီတလဲတၢ်လီၢ်တၢ်ကျဲစဲးဖိ ဘၣ်တဲမးလၢ ဃ့ဝံသးစူၤ, ပှၤအိၣ်လၢဒၢးကိးမုၢ်နံၤကိးမုၢ်နံၤ အဲၣ်ဒိးဟးလၢပှၢ်ပူၤယဲနီၤ. အဃိသတးန့ၣ် တဂီၤညါအံၤ နီၢ်ကီၢ်ကၢ်န့ၣ် ယမါတခီန့ၣ် ကလဲၤကဝဲၢ်အီၣ်တၢ်ဒီးတကိး ကလဲၤအီၣ်ဝံၣ်မ့ၤလၢပှၢ်ပူၤသနာ်က့ သဝီသးပှၢ်ဒီး တဲလီၤဝဲဒၣ် လၢသဝီပူၤလၢ မၢဟဲမၤဃူမၤဖိးဘၣ်ဃးလၢထံခံ, ထံခံစံးတၢ်န့ၣ် ပအီထံတဘိလီၤ တဃီဖိခံနီၤ တဃီဖိကျိ, ထံဒီးဝံၣ်ထံဒီးဆှံ. အဃိသတးန့ၣ် တၢ်ကိၢ်ခါအံၤ တၢ်ကီတၢ်ခဲလၢထံလီၤသံးဝဲဒၣ်မးမးအဃိသတးန့ၣ် အဝဲလဲၤပှ့ၤန့ၢ်ဝဲဒၣ် ပၢ်လိနီၤ, ပကတဲမးလၢထံ ထံအပျီန့ၣ် ဒီးမၢ တဒၢးတဂၤနွၢ် မၢလဲၤဘှီၣ်ဒီးမ့ၤ လဲၤမၤသကိးထံခံတီထီၣ်ထံ ဝံၤဘျီဟဲက့ၤပိာ်ထံကျိၤ တုၤလၢအကတၢၢ်န့ၣ် ပိာ်ထံကျိၤ မ့ၢ်ဟးဂီၤဖဲလဲၣ်ဖဲလဲၣ် သဲၣ်ဖးဖဲလဲၣ်ဖဲလဲၣ် ဘၣ်ပလဲဝံၤခဲလၢာ်ခဲဆ့ ဒီးတၢ်ပီၣ်လၢ်ဝဲန့ၣ် ထံဒီး ထံကျိတဘိအံၤန့ၣ် ဟဲဆူၣ်ဆူၣ်န့ၣ် သဲၣ်ဖးလၢတၢ်ဘၢၣ်စၢၤဒီး ထူၣ်ဖျဲးလၢတၢ်ဘၢၣ်စၢၤဒီး အအံၤဒီးထံတဟဲကလဲၣ်ခီလဲၣ်နၤ အိၣ်လၢတၢ်ဆိကမိၣ်ပူၤနာ်က့ခါဒီး ပကတဲဒ်လဲၣ်နီၤ တနံၤညါမ့ၢ်ဝဲ တီၤပျၢ်ဒ့အသဝီ တၢ်မၤဃူမၤဖိးယမါလဲၤလံ လၢမုၢ်ဂီၤလံ ပှၤလဲၤလၢာ်လံအိၣ်က့ၤယၤတဂၤလီၤ. ယနီၤကးလၢပှၤလီၢ်ခံအမံးနံး 20 အမံးနံး 20 နာ်က့တလိၣ်ဘၣ်. လၢထၢၣ်ပူၤဒုးပာ်ဒီးတၢ်နၢမူနၢသါတၢ်အီၣ်တၢ်အီ လၢပှဲၤလီၤ. နၢ်ဟူတဲဝဲသဝီသးပှၢ်န့ၣ် တၢ်လဲၤကၠီဒီး မ့ၢ်ညၣ်ဖိဃီ မ့ၢ်ညၣ်ကိၢ်မတၤဒ်လဲၣ် လၢကလဲၤကၣ်အီၤ မၤဝဲကနၣ်ပှၤန့ၣ် ကဘၣ်အိၣ်ဝဲကဲနီၤ ဒူသဝီခိၣ်နၢ် မ့မ့ၢ်ဒ်န့ၣ်န့ၣ် ပကလဲၤထီၣ်ကွၢ် လၢတၢ်ဖီခိၣ်န့ၣ် လဲၤမ့ၢ်ဒ်သိးယမါန့ၣ် လဲၤမ့ၢ်ဂီၤန့ၣ် ကအီၣ်ဘၣ်တနၢ်သၣ် ကအီၣ်ဘၣ်တၢ်ဒိးတၢ်လၣ်တဘျုးမံၤ ပှၤယဲဟုးဖဲဖျၢၣ် ပူလူထီၣ်ရုရုလီၤ. နကွၢ်ဒီပုၢ်ဝဲၢ် ဒိၣ်ထီၣ်ရုရုလီၤ. အဃိသတးန့ၣ် ဟးလီၤဘှံးဝဲသးတစဲးဖိဒီး ယကလဲၤကွၢ်ဒီးချၢၣ်သၣ်တခိၣ် ကၠီသ့ၣ်ဃံၣ်မဟါန့ၣ် ယထိအီၤယဲ ကၠီဃံၣ် လဲၤဘၣ်တကိးလဲၤကွၢ်ဒီးချၢၣ်သၣ်တခိၣ်မ့ၢ်မံန့ၣ် ပလဲၤခးခံဂၤ တဲဝဲဘၣ်လဲၤဝဲ လဲၤကွၢ်တကိး let's go နီၤ ထီၣ်လၢခီဖိခံတဒိလၢၤဘၣ် မ့ၢ်လဲၤထံၣ်ပှၤကညီမး တၢ်လီၢ်တလိၣ်ဒီပုၢ်ဝဲၢ်ထံၣ်ဘၣ်အဘျီအါလံနီၤ. နာ်က့လၢပှၤတီၤထံပှၤ တစှၤဘၣ်နီၤ လီၤတဲာ်က့ တဘျုးကကွဲၢ်ညါနီၤ မ့ၢ်လၢပမၤလၢထံပျီဖးဒိၣ် ခီဖျိလၢဒူသဝီအစ့တအိၣ်ဘၣ်အဃိဒီး လၢအပူၤကွံာ်န့ၣ် ခိၣ်နၢ်မၤစၢၤတနီၤဒီး ကလီၤတဲာ်ဝဲဒၣ်တကကွဲၢ်ဘျဲၣ် တၢ်ဒ့စၢၤန့ၣ် ယဆိကမိၣ်သး 7 ကံလိ 5 ကံလိလၢန့ၣ်ကအိၣ်နီၤ. OK ဟဲဒ်န့ၣ်ဒီပုၢ်ဝဲၢ် ဝဲဒၣ် သဝီတီၤပျၢ်ဒ့ဒုးအီထံတဘိလီၤ. လၢအခီၣ်န့ၣ်ယွၤတမီၢ် လၢအဖီခိၣ်န့ၣ်ယွၤတမီၢ်ယဲ ဒီပုၢ်ဝဲၢ်တၢ်မ့ၢ်ဒၣ်အိၣ်ဒီးလီၤသံးပတီၤပတီၤ အဝဲထံနုာ်လၢဟီၣ်ခိၣ်ဖီလာ် လၢလၢဖီလာ် အီထံတၢ်တဘိအံၤ တဃီဖိကျိဘိအံၤနီၤ အီဘၣ်ထံလၢတဃီဖိကျိသးတီဒီးနၤသးတီလီၤကၠိ ဝဲဒၣ်ပမိၢ်ပၢ်ဖံဖုမၤဂ့ၤပှၤ မ့မ့ၢ်အီဘၣ်ထံလၢတဃီဖိခံသးဖှၣ်ဒီးနၤသးဖှၣ်ဖးယံၤ မၤလိကွဲတနီၤယဲ ကယါနီၤ ဟဲလၢပှၤလီၢ်ခံ မၤဘိဘိလီၤ ဘၣ်လဲၤတၢ်တဘူၣ်ဘၣ်ဒီပုၢ်ဝဲၢ် လဲၤအီဝံၣ်မ့ၤကဒိပၠးဒီပုၢ်ဝဲၢ်လၢ အီဝံၣ်မ့ၤလၢပှၢ်ကျါ လၢဖုဒီးဖိဒံဖိသၣ်မုၢ်လံၤမုၢ်ပှၢ်ပၢ်ခဲလၢာ် လဲၤကွၢ်ဆူမဲာ်ညါ မၤလဲၤဘၣ်ယၤ လၢလံမုၢ်ကီၢ် အဝဲခီထီၣ်ထံဒုးကျီဝၣ်သီဒံးနၤ သဝီသးပှၢ်န့ၣ် အဝဲဒၣ် နီၤဖးဝဲဒၣ်ခံဖုမး လဲၤပိာ်ထံကျိၤတဖုဒီး ဟဲထီၣ်လိၤလိၤလၢထံခံ လဲၤတီထံတဖု ခံဖုယဲဒၣ်ယဟဲတချုးန့ၢ်ဘၣ် ယဟဲသံကွၢ်ကဒါဖဲန့ၣ် ဒီး ကၠီသ့ၣ်ဃံၣ်တဲအီၤ လဲၤကွၢ် ချၢၣ်တခိၣ်န့ၣ် ကိးကရိကိးလဲၤကိၢ်လီၤ ဘၣ်ဒီး သၣ်ဒုးအိၣ်ဒီဒူၣ်နၤ ဒီပုၢ်ဝဲၢ်တမံဒံးဘၣ် လူလ့ခိၣ်န့ၣ် ဘၣ်ခးတဂၤ ခိးထၢတဂၤ တဖျါဘၣ်တၢ်လိၣ် နာ်က့ဒ်ထိၣ်ဒီး အီတနီၤလၢကီၢ်ကၠိရိ ဟဲဒုးမၤဘူၣ်ထီၣ် မၤဘူၣ်ထီၣ်တသ့လဲၣ် လၢလံာ်ခိၣ်လၢန့ၣ် ဖးယံၤညါ အဲဒီး အိၣ်မး မံတဂ့ၤဒံးဘၣ် ထိၣ်တအီၣ်ဒံးဘၣ်. မ့ၢ်ယုၢ်ခိန့ၣ် ခီၣ်ထံးန့ၣ် ယုၢ်ခိအီၣ်တပှၢ်လီၤဒၣ်လီၤ. ယဟဲခးဝဲတနံၣ်န့ၣ် မိၢ်န့ၢ်ခးဝံၤဘျီ ဟဲက့ၤလီၤထၢက့ၤန့ၢ်က့ၤ အဘ့ၣ် 10 ဘျဲၣ်လီၤ ယခးလီၤတဲာ်တပူၤညါ ခီဖျိလၢပတအိၣ်လၢအခီၣ်ထံးဘၣ်ဒီး မ့ၢ်အကစံၣ်ဖျဲး မ့ၢ်နိးဃဲဧါ ယုၢ်ခ့ပျီကစံၣ်ကၠီပတၢ်သ့ၣ်ညါဘၣ်နီၤ ချၢၣ်ခိၣ်အံၤ နီၢ်ကီၢ်လဲၤထီၣ်ခးဘူးဘူးလီၤ ဖျါဘၣ်နီၤ. တၢ်မ့ၢ်ဘၣ်အိၣ်လၢလ့ခီၣ်ထံးလၢထံကျိပူၤလၢန့ၣ် လီၤတဲာ်တဘ့ၣ်ထုတဘ့ၣ်ယါန့ၣ် လီၤထီၣ်ပီကၠိဘၣ်ပှၤတဒူၣ်ကဲး အဝဲဒၣ်အံၤ ဆိကမိၣ်သးကအီၣ်ဘၣ်တနၤသၣ် စုၣ်ထံ လၢထံခံ တစုၣ်ဘၣ်သ့ၣ်ညါဘၣ်နီၤ. ဘၣ်ယဒိးခီၣ်ဖံး ယခီၣ်ဖံးပှၤဟံးဒိးဟံးတၢ်လီၤ ပှၤဟဲပာ်န့ၢ်ယၤဘၣ် ခီၣ်ဖံးဟးလၢပှၢ်ပူၤ အဃိန့ၣ်မၤက့ၤလၢခီၣ်ဖံးတ့ၢ်ယၤဘၣ် တကျၢၤသးနီတစဲးဒီး ဝဲတီၤပျၢ်ဒ့အထံခံ ပှၤအီဝဲဒီဟံၣ်ဒီဃီ အိၣ်ခံဘိမး အိၣ် တဃီဖိကျိတဘိဒီး တီၤပျၢ်ကျိတဘိ တီၤပျၢ်ကျိခီဒုး ထံဆှံထံဝံၣ်ယဲယဲလီၤ. နာ်က့တၢ်တဘိအံၤခီဒီး ပှၤပာ်ဝဲဒၣ်လၢထံဝံၣ်ထံဆၢ တဃီဖိခံလီၤ ဃီဖိကျိလီၤ. ပှၤဟဲပှဲၤဂၤပှၤခီထံလၢညါ ပှၤအီဝဲဒၣ် ပှၤခီလီၤဝဲ ပှၤအီဝဲခီဖျိလၢ တဲဝဲဒၣ်ထံဝံၣ်ကတၢၢ် ဃီဖိကျိတဘိလီၤ. လၢပဟးထီၣ်က့ၤလီၤ ပှၤလဲၤလၢပှၤဟံၣ်ပှၤဃီဒံးဒၣ်မး တုၤလီၤဂာ်တတီၤ တၢ်လီၢ်တတီၤလၢယဟဲတခွဲအီၤလၢအပူၤကွံာ်ညါလၢစံၣ်ဖျဲး ဒီးယတခွဲသီၣ်တဲ ဟဲ တီၢ်မးတဘိမ့ၢ်ဝဲလဲၣ် ထံပျီၤသီၣ်ဝဲဝံသးစူၤ တဒူၣ်အံၤကလဲၤလံဧါသၢ တၢ်ဝဲနမ့ၢ်အီၣ်ပျီၤပှဲၤဒီး မုာ်တဟံၣ်န့ၣ် ဒီပုၢ်ဝဲၢ်တလိၣ်တဲလၢၤဘၣ်. ထံဆှံ တၢ်လီၢ်မုာ် ကဲလီၤဒီး ကၠူကဲလီၤဒီး မ့ၣ်အူန့ၣ်ပီ တဲဘၣ်ယၤတဂ့ၤ ဝဲဒုး က့ၤတမုာ်ဘၣ် ဘၣ်မံတ့ၢ်တနၤ မ့ၢ်ဟဲအီၣ်ပျီၤပှဲၤ ကၠီၤစုၤတယံာ်က့ဘၣ် ဒီး ကျဲလၢပဟဲဒိး မီတီပူၤတုၤန့ၣ်နီၤ တပီၢ်ယံၤဘၣ်. ကလဲၤကွၢ်ဂ့ၤဝဲဒီပုၢ်ဝဲၢ် ဟိပှၤတဒူၣ်အံၤ အီထံလၢတၢ်ဝံထံကိးကၢအံၤဒီး နီၢ်တၢ်လၢ ခးယးဘၣ်ကိးတၢ်တပီၢ်ဒၢန့ၣ် ဘၣ်ကၠီလၢထၢၣ်ပူၤ က့ၤတၢ်ဝံလၢတၢ်တပီၢ်ဒၢပူၤ ဟဲ တနၤသၣ်ခါဘၣ်အီၣ်မး အိၣ်တီၢ်က့ၤဘ့ၣ်ခံဘ့ၣ်ပှၤတဘျံးဝဲလၢကၠီမုၢ်ဂီၤဝဲဒီး နာ်က့လဲၤမ့ၢ်တုၤလၢန့ၣ်ကအီၣ်ဘၣ်မး ပှၤလၢဟဲထီၣ်ဆိထီၣ်တနၤသၣ်ဒူၣ်ဒီး အီၣ်တကိးကိးဂၤဒဲး အံၤတကျီၢ်အံၤကံၤလီၤပျိ ကံၤလီၤပျိတကျီၢ်အံၤဝံၤလီၤ မၤတချုးလၢၤဘၣ် ကံၤလီၤပျိဒီဒူၣ်န့ၣ် ဒီပုၢ်ဝဲၢ် ဒီဒူၣ် ယဟဲဟးထီၣ်ကွၢ်ကပၢၤစဲးဖိ နာ်က့ဒုး တမ့ၢ်ဟးထီၣ်ကပၢၤယိယိဘၣ်မး ကဘၣ်တီစၢၤပှၤလၢ ပှၤမဲာ် နမၤကန့ၣ်လၢကဲဆီဒုး တ့ၢ်ဝဲလဲၣ် တၢ်မၤစၢၤ တမၤစၢၤဘၣ်ဘၣ် ကဲထီၣ်တၢ်အဲၣ်ဘၣ် တဂၤပနၢ်ဟဲအ့ၣ်ဆါလီၤလၢဒီး ပှၤပျၢ်ကျီၢ် ပျၢ်ပနၢ်လၢညါယံၤတဲနီၤ တနံၣ်ညါဒီပုၢ်ဝဲၢ် ဘၣ်ဃးလၢကနၢ်သၣ်ပှၤဟဲဖှူးဝဲဒၣ်လံာ်တက့ၢ်အံၤဒီး အဘီၣ်မိၢ်အီၣ်ဝဲဒၣ်လဲၤကၠီၣ်ပျီမီၢ်တကွၢ်န့ၣ် တအိၣ်လၢၤဘၣ် ထူၣ်တအိၣ်လၢၤဘၣ် ထူၣ်ခံန့ၣ် အိၣ်က့ၤပူၤဘ့ၣ်ပူၤဘ့ၣ် လိၣ်ဘၣ်အီၣ်ဘၣ်ဘၣ်ပှ့ၤအီၣ်က့ၤတၢ်တီၤညါ ဟးဃုအီၣ်တချုးဘၣ် ဝဲပှ့ၤအီၣ်က့ၤ ပဟဲဆါဝဲန့ၣ် အိၣ်ယဲ ကံလိ 40 50 န့ၣ် နမ့ၢ်အဲၣ်ဒိးအီၣ်နအီၣ်မ့ၢ်ဝံၣ် ပဟဲဆါန့ၢ်နၤတၢ်ဃီ တၢ်ခါအံၤအိၣ်က့ၤဒီးအလုၢ်ပှ့ၤခဲလၢာ် ပှၤမၤဆါတၢ် မ့မ့ၢ်လၢတခိၣ်တဘၣ်ဒံးဘၣ် ဒီပုၢ်ဝဲၢ်နီၤ အတဘၣ်အီၣ်ဒံးဘၣ် ဘၣ်အီၣ်ဒံးဘၣ်အဃိသတးန့ၣ် အသၣ်တအါယံၤဘၣ်ဒီး လၢအခံကၠီၤန့ၣ် ပှၤထီၣ်မၤလီၤဝဲဒၣ်လၢာ်လံ နကွၢ်ပှၤအဲၣ်လီၤဝဲဘ့ၣ် မုၢ်ဂီၤလီၤတၢ်တခါ လဲၤကွၢ်ကဒီးဆူညါနီၤ ယနၢ်ဟူဘၣ်ကလုၢ်သီၣ်ခံတီၤလံဒီပုၢ်ဝဲၢ် ဆိကမိၣ်သးဒီး တဝီသးပှၢ်ကလုၢ်ယနၢ်ဟူ အဝဲန့ၣ်ပှၤဒီ ပတၢ်အဲၣ်တီအါ အဒီအိၣ်ဒီးလၢအံၤဝံကၠိဒီး ပနၢ်ဟူအကလုၢ်ပသ့ၣ်ညါမး ဟဲဒီးအဝဲဒၣ်အဖိအလံၤတၢ်လီၢ် တုၤလၢထံခံလံနီၤ နာ်က့ခီဒီးထံပျီဒီးအိၣ်လူထးဖးယံၤဒံး တၢ်တတီၤခီဒီးထံလီၤသံးဒီပုၢ်ဝဲၢ် လၢထံကျိပူၤန့ၣ်ထံတအိၣ်ဘၣ် အကပၢၢ်ထီၣ်ဒီးလၢထးတတီၤဒီး ဝါ သ့ၣ်တခိၣ်အံၤနကွၢ်န့ၣ် ဒီပုၢ်ဝဲၢ်ကွၢ်, လၢညါတဘျီယဟးက့ၤအီၣ်မ့ၤဒီးစီၤဝါကျိၣ်ဖဲအခီၣ်ထံး, ကွၢ်က့ၤမး, နကွၢ်မၤသးဒ်လဲၣ်အံၤပှၤ, သ့ၣ်တခိၣ်အံၤ ဒီးပှၤဒိၣ်ဒီးကလုၢ်သီဖဲတထံၣ်အီၤ ဖဲလၢန့ၣ်, ထံပျီအိၣ်ဖဲအံၤဒီး, ဒီးကမၤလၢပဲာ်ပဲာ်ယဲလီၤန့ၣ် တဲလီၤဘၣ် အပၢ်ဘျုးဂၤညါမး အိၣ်ခူသူၣ်တၢ်တဲဖံဒီး, အိၣ်ခူသူၣ်ယၤ, သရၣ်လါမ့ၤလၢန့ၣ်, ကူၣ်သ့ သရၣ်လါမ့ၤမ့ၢ်ဝဲသ့ဧါ, အနကကူၣ်သ့န့ၣ်ဧါ, ကူၣ်သ့ဒၣ်အိၣ်ကဟီ, ယဲဒၣ်ယတပၣ်ဘၣ်. တုၤလံ ဒီပုၢ်ဝဲၢ်တုၤလံ, ယဖိဒိၣ်ဟဲဝံညၣ်ကိၢ် ပှဲၤကံလိလဲၣ်တဲ, ကံလိ 20, မ့ၢ်အီၤ, ပှၤဘျဲၣ်ဝံသးန့ၣ်, သဝီသးပှၢ်ကျဲၤဝဲမ့ၢ်ဧါ, သ့ၣ်ညါ, သ့ၣ်ညါအိၣ်နၤ, ပကလဲၤကွၢ်လၢ ဟဲထီၣ်တုၤလံနီၤ, ကွၢ်လၢပှၤမုၣ်လံၤမုၣ်ပှၢ်ဒူၣ် ပှၤဒူၣ်မၤသ့ၣ်မၤတန့ၢ်ဘၣ် ပှၤမုၢ်နီၢ်ကိးဂၤဒဲးလီၤ, တၢ်ဖိသးပှၢ်ပူၤလၢပှၤမဲာ်ညါကတၢၢ်လီၤ, လၢယကဲထူမိၢ်န့ၣ် ဖီၣ်တၢ်ကယီကယီမၤမတၤဒ်လဲၣ်န့ၣ်န့ၣ်, ဆိကမိၣ်ဝဲဒၣ်လၢကကလၢာ်ဝဲဒ်သိးအဝၤတၢ်တမ့ၢ်ဘၣ်, မၤမ့ၢ်မုာ်နီၤ, မၤယဲန့ၣ်ကတၢၢ် လၢန့ၣ်, စီၤကျိၣ်မါ, အဝဲသရၣ်မုၣ်ပြးဖးမူ, ထံခံနီၤ ထံဆှံဒိၣ်မး ထံတလီၤသံးဘၣ်ဒီးလၢစူၤလၢယီၤတၢ်တလိၣ် တၢ်မ့ၢ် ပဘၣ်တီထီၣ်မူနီၤ, ဖဲတၢ်ယီၤခါမ့ၢ်တၢ်စူၤခါဒုး အီတလၢာ်ဘၣ်ပိၢ်ဖးဒံး ကဲ ပကလဲၤက့ၤလၢတၢ်တ့အီၣ်ဖီလီၤနီၤ, မ့ၢ်လီၤ, ညၣ်ကိၢ်အဒူမးမးတဂ့ၤ, ဘျိဘျ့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 , ထုးအီၣ်န့ၢ်ဘၣ် ဒိဘိဘိဒိၣ်မး, ညၣ်ကိၢ်ဖးဒိၣ်လဲၣ်ဖဲလီၤ ဟိၣ်အံၤတၢ်တကြၢးဃီဒီး ပှၤတဂၤ ဟိၣ်ကဲပျုၢ်ဒံးဒီး, တသံဒံးဒီး, နကလုၢ်မးနကဘူၣ်လီၤ အထဲသိး နကစၢ်ညၣ်ကိၢ်ယၤ, အကစၢ်ညၣ်ကိၢ်ဝဲလီၤဆီဝဲ, ကွၢ်, ကံလိ 20 အိၣ်ဝဲနၤတံၢ်န့ၣ်, အိၣ်ဝဲ, ဘၣ်ကွၢ်ယကယၤဘၣ်လဲၣ်, ပာ်လီၤဝဲ 10 ဘျဲၣ်, 10 ဘျဲၣ်နီၤ, ကဲ, ပစးထီၣ်ခီ, သုကဟဲမၤအီၣ်တၢ်ထီၣ်က့ညါသုဒၣ်ကၠီကပၢၤနီတဖျၢၣ်အီၤ, တလိၣ်ဘၣ် မ့ၢ်ကန့ၣ် ပှၤကၠီကပၢၤယၤ ယကဖီတဂၤလီၤ, တယအီၣ်က့နီၤ, ဒီးအီၣ်ယၤ, ဒီးဃ့န့ၢ်ပှၤခဲဒီး ပှၤခဲအိၣ်ဒီဒူၣ်ဒီးလၢအ့ၣ်အ့ၣ်တဘ့ၣ် အံၤမ့ၢ်န့ၣ် ကုပူၤန့ၣ်ဟံးန့ၢ်, လဲၤလၢနဲၣ်န့ၣ် ကွၢ်အဝဲသီခဲတၢ်ဖီခိၣ်န့ၣ် လၢအဂ့ၤဂ့ၤထံဆး, လဲၤ မၤမဲာ်ကၢ်တ့, အကမဲာ်ဘၣ်မၤကၢ်, တဘၣ်မၤဝဲ, မၤဘၣ်လီၤပ့ၢ်ဘၣ်, ဝဲမံၤဘိၣ်တံၢ်လီၤ, နတဲ နမ့ၢ်အဲၣ်ဘူၣ်နပၢ်ကျ့န့ၢ်ဃဲကွၢ်န့ၣ်, နနီၣ်ဘၣ်က့ၤက့ၤန့ၣ်, နကဟီတ့ဆၢန့ၢ်အပၢ်ယၤဒီး, တဲထံၣ်တ့, အဝဲဒၣ်တ့ဆၢန့ၢ်အပၢ် ဒွးတၢ်နီတမံၤဘၣ်, နပၢဝဲလံဟဲလၢပာ်လီၢ်ခံ, အဝဲ မ့ၢ်ဆူၣ်ဘၣ်စီၤသိးတၢ်ခါ လၢဂၤမး တၢ်တီအါဒီး, ယဝဲၢ်တဂၤမ့ၢ်ကးကီၢ်ဘၣ်လၢညါန့ၣ်, အအိၣ်ဒီးဆဲးဖျၢၣ်က့ၤ, ပှၤဟဲပှ့ၤအီၣ်တၢ်ဒီး ပှၤဖိသၣ်မုၣ်ပှ့ၤအီၣ်တၢ် အဝဲကလၢကၠိကလၢကဲၤ ပှၤဟံးခီလီၤခီၣ်ဖံးခိၣ်သၢခိၣ်ဘျီ, အဝဲ အမၤသးပှ့ၤထီၣ်တၢ်ဝဲ ဝဲပျိာ်ဝံၤအဆဲန့ၣ်ဒံးဧါ, ပၢ်နယၤ လၢန့ၣ် တၢ်ဖိသးပှၢ်မုၣ်ဟဲကၠီဒီးသွ့ပှၢ်ပှၤတရၢၣ်ကတီၤသးလၢပှဲၤလီၤ, အဝဲန့ၣ်တီၤဖျါဒ့တၢ်ဖိသးပှၢ်မုၣ်နီၤ, နန့ၢ်အီၤဘိဘိယီၤနီၤ, န့ၢ်အီၤ, န့ၢ်အီၤ, ပှၤခုဒီး, န့ၢ်နီၤ, ဘၣ်န့ၢ်ဝဲ, န့ၢ်ဝဲ, ယကနၤ, န့ၢ်ဝဲ, okay okay, ဂီၤမီၢ်တကိးဒီပုၢ်ဝဲၢ်နီၤ လၢန့ၣ် ညၣ်ကိၢ်ကၣ်ဃ့ ပှၤကၣ်ထီၣ်လံ, အိၣ်တဘျုးဂၤ ပှၤဒီး ဒ့မုၣ်ပြးဖးမိၢ်ယဲနီၤ စီၤကျိၣ်မါ, အဝဲ မ့ၢ်ကီၢ်န့ၣ် အီၣ်မ့ၤဝံၤ အိၣ်ခိးတၢ်တချုးဘၣ် လၢန့ၣ်ဂၤန့ၣ်ဟီဒီး ယဖိဒိၣ်မုၣ်မး ဘၣ်က့ၤကိးလၢယဒၢးန့ၣ်ဂၤန့ၣ်, ပသးခွါတဂၤက့ၤ နဟူဧါ, ကန့ၣ်မး အဝဲဒၣ်အံၤနီၤ ယကဖီတၢ်န့ၣ် ပှၤတဟဲကၠီတၢ်နၢမူနၢသးနီတကပၤအိၣ်ယါလီၤအံၤ ကျိပိလၣ် အအံၤတကျၢၤတံၢ် နီၣ်ဝီတပိၢ် မူၢ်ဂံၢ်သၣ်တယီတံၢ် ယဟဲကၠီသုး အဝဲဒၣ် အကပၢၤဖျၢၣ် လၢဟီကၣ်ဃ့ဝံၤလံ သဝီသးပှၢ်ဒုးတဟဲက့ၤထီၣ်ဒံးဘၣ်မး မ့ၢ်ဟဲက့ၤထီၣ်ဒီးပကအီၣ်တကိး လၢန့ၣ်တဂၤန့ၣ် အဝဲခိးဝဲတကဲဘၣ် ဂူလီၢ်ကကၣ်ဆိအီၣ်ဝဲ တနာ်က့အီၣ်မ့ၤဝံၤလံသ့ၣ်ညါမကီၢ် အီၣ်ဆိမ့ၤဝံၤလီၤန့ၣ် အတၢ်တဘျဲဘၣ်အီၤဒံးဘၣ် ကဲဘၣ်ပှၤညီဒုးတၢ်ဘျဲဘၣ်ပှၤတသ့က့ဘၣ်မး လၢန့ၣ်ဂၤန့ၣ် အဝဲ ယဲတပှၢ်ယလီၤ လၢညါန့ၣ် ယတီခိၣ်သရၣ်တၢ်အဲၣ်တီလီၤလံ ကတဲပှဲၤန့ၣ်လီၤ တဲအါဘၣ်ခဲဘၣ်သးထီၣ်ဘၣ်မး သးထီၣ်လံမး ယဲဒၣ်ယဟဲကၠီကပၢၤပှၤဒိၣ် အကကၣ်အီၣ်ညၣ်ကိၣ်နၤ ယကဖီမး တၢ်နၢမူနၢသးလၢယထၢၣ်ပူၤဒုးလၢပှဲၤ အဝဲကပၢၤတဖျၢၣ်အံၤန့ၣ် တၢတဘျီလီၤ ခီလၢပှ့ၤသူဘၣ်နီတဘျီဘၣ် ထီၣ်ဘးဝဲ ယပှ့ၤဝဲလွံၢ်ပီၢ်ဒီး 90 ပၢ်လီၤကွၢ်ယဲၢ်ပီၢ်န့ၣ်မးနီၤ အဝဲလၢအဂ့ၤ လၢအဂ့ၤမ့ၢ်နီၤ ပှၤမီၢ်စနၤ ပှၤသိဝဲလၢပှၤသုးဖိအဂီၢ် ကကၠိဖိထံချီကလၢ်ထီၣ်ဘျီ ပကဘျိညၣ်ကိၣ်ညၣ်ကိၣ်ဒုး အိၣ်ဒီးဒူၣ်လီၤကဘၣ် အံၤ တၢ်ကဂၤဘၣ်ဒီပုၢ်ဝဲၢ် တဲပူၤ မ့ၢ်တဘျိဘၣ်အီၣ်တဝံၣ်ဘၣ်အိၣ်ဒီး အကဘျ့လူဘျ့လ့ၤမး ဖိဒိၣ်ဂၤဟဲဝံဝဲ တချါဒီး အဝဲဘီးဝဲကီၢ်လၢကၠီလံ ပှၤဘီးတၢ်ကီၢ် လၢနကစၢ်ညၣ်ကိၣ်ဘိနဘီးကီၢ်ဘျီဘျီယါ ဒီးယဘီမးထံထံမး ယဘီးတဘၣ်လီၢ်လၢာ်တၢ်ညါ ကန့ၣ်နတဲဒၣ်န့ၣ်ဒီး နသုးထီၣ်သုးလီၤတအိၣ်ဘၣ်နီၤ သုးထီၣ်သုးလီၤဒီးပှၤယၤတဘၣ်ဘၣ် သုးထီၣ်သုးလီၤဝံၤ ဖျါထီၣ်ထံထံ အဘ့ၣ်ဘၢထံထံန့ၣ်အိၣ်ယါ ပှၤလၢလီၢ်န့ၣ်ဒီးကအိၣ်အသး ဖီထီၣ်လံ ဖီထီၣ်လံ ယဲဒၣ်ညၣ်ကိၣ်ကသူလၢတၢ်တကပၤနီၤ ဒီပုၢ်ဝဲၢ်သ့ၣ် လၢခီဒီးပကၣ်ဝဲဒၣ် ပှၤတအီၣ်မ့ၤဘၣ် အီၣ်ဘၣ်မ့ၤဒံးဘၣ်ဒီဒူၣ်ဒံး ဟဲက့ၤထီၣ်လၢခံကသဝီသးပှၢ် မ့မ့ၢ်လၢ မူဖိဒိၣ်ဖိ တဒူၣ်အံၤ အဝဲအီၣ်ဝဲဝံၤလံနာ်က့ ဟဲက့ၤမၤစၢၤက့ၤတၢ်နီၤ အီၣ်တလၢာ်ဘၣ် ဘၣ်က့ၤကၠီအီၣ် တဲမးဒ်န့ၣ် မ့ၢ်ဝဲဒၣ် စလိၤမိၢ်ပၢ်အမါ တဝံတၢ်ဆူၣ်မး မံၤပှၢ်တဲဝဲဒၢးဟူးဒီဖျၢၣ် လၢအနၢ်ကီၢ်သးပှၤနီတစဲးဘၣ်တဲဝဲ ယတဲအီၤဒီး နဲဒၣ်ဒီးပှၤတတဲနၤ နဟးတဲလၢနဖိနမါယါန့ၣ် ပတဲပျးကွၢ်မး ခါရံပၢ်တဲယါ မ့ၢ်တဲပျးဒီးတဲယါန့ၣ် ဒ်သိးယပုၢ်တဂၤယဲ ယဝဲၢ်တဂၤ ပှၤန့ၣ် အဒဲၣ်ဖဲမဟါလီၤ သးခုဝဲဒၣ်ဒိၣ်မး အသးခုဝဲဒၣ်န့ၣ် ယအိၣ်ဖံအနၢ်ပာ်ထံၣ်လီၤ ဟဲတဲကွၢ်ယၤ ဖုခါရံပၢ်လဲၤအီၣ်မ့ၤဒီးပှၤက့န့ၣ် သွၣ်သံ တၢ်တသီခံသီတီၢ်ပူၤန့ၣ် ပၢ်ဖးန့ၢ်ကွံာ်ဝဲယၤန့ၣ် နာ်က့ခီဒီးယနၢ်ပၢၢ်မး တဲလိာ်ကွဲတၢ်လီၤ နနၢ်ပၢၢ်မး အတၢ်စူး အတၢ်စးအိၣ်အါက့ ပကတဲမး ကဲထံခံ လၢဒုးပှၤဒီပုၢ်ဝဲၢ်လၢထံခံခဲကီၢ်ပကအီၣ်မ့ၤ ခဲကီၢ်ဒံးနီၤ ထံကွၢ်ခံ ဃီဖိခံ နီၢ်ဘၣ်ထံလီၤဒီးဘံလၢမ့ၤတစဲးဖိနဆူလၢနဂၤဖျိးယလီၤ ကတၢၢ်န့ၣ် အနအီၣ်မ့ၤခါယဲလၢန့ၣ် တၢ်ဂၤ ယဒိၣ်ဂၤဝဲ ဘၣ်ဃးလၢ အစ့ဘၣ်ထူၣ်ဘၣ်ပျၢ်န့ၣ် အဝဲ ယမ့ၢ်လီၤဘှံးလီၤတီၤ စ့ယၤ ဘၣ်လီၤမး အိၣ်ဒီးတၢ်ဖိသးပှၢ်တဂၤဒံး သနာ်က့သ့ၣ်န့ၣ် အတၢ်တီအါမးအံၤတဲနၤပှၤ လၢဂၤတသီၣ်တသဲဘၣ် နာ်က့မၤတဂ့ၤ အိၣ်လီၤဘၣ်လၢယပုၢ်လဲၤလဲၤလီၤပှၤဒူၣ် အီၣ်မ့ၤအီထံ သုကွၢ်နီၣ် အမဲာ်သၣ်နၤဒ့ သုမ့ၢ်သ့ၣ်ညါဒီး အဝံၤလီၤ လၢဖိဒိၣ်တနီၤ ပုၢ်တနီၤ အဝဲဒၣ်အံၤ နီၢ်ကီၢ်ဒီးထံဒီးယွၤဖးဒိၣ်မး မ့ၢ်တီအုးထီၣ်မ့ၢ်ဒိၣ်တစဲးဖိ, ဒီးထံဟဲကဆူၣ်စဲးဖိ နကွၢ်လဲၣ် သုးဖျိဝဲဒၣ်လဲၣ်, တၢ်နဘၣ်ဟဲကွၢ်မးမးလီၤ. ကဘၣ်တ့ဝဲဒၣ်လၢတၢ်တခါအံၤ စံမ့ၢ်ပာ်လံ, ကဘၣ်အုးထီၣ်ဝဲထံန့ၣ် အယွၤလၢတၢ်ဖီလာ်အါတလၢအဃိန့ၣ် အလီၤဘျၢကွံာ်, သနာ်က့အဝဲ အမ့ၢ်အါနီၣ်အံၤဒီး အလဲၤလၢတီၤဖျၢၣ်ဒ့သဝီပူၤဒီး ကတဲာ်ဖးတဘျုးတီၤမး, တၢ်ဝဲဒၣ် ကတဲမးထံပျီဟီဒီး တမ့ၢ်လၢမးတထး ဖးဒိၣ်ဖးလံဘၣ် တၢ်န့ၣ်ခိးတကၠိဖိမး, ယခိးလၢသဝီသးပှၢ် ဟဲက့ၤထီၣ်မး ပကအီၣ်မ့ၤ ယဲဒၣ်ယဖီတၢ်တမံၤတယဲဘၣ်. တၢ်သူတကပၤ ယဟဲကၠီတၢ်နၢမူနၢသးလၢပှဲၤ နဟဲကးလၢအံၤဒုတအိၣ်ဘၣ်. နီၣ်ဝီတပိဒီးပၣ်, ကျိပိလၢ်ဒီးပၣ်, တပၣ်ဘၣ်ပသၢသၣ်တမံၤလီၤ နာ်က့တကျၢၤတံၢ်ဒီး အဝဲကဲဝဲပသၢသၣ်န့ၣ်, တယီမိၢ်ဂံၢ်လၢပှဲၤယါ အဝဲဒၣ် အဝဲဒၣ် တၢ်ကိးနၤတၢ်ပၢ်လဲၣ်န့ၣ်, ဆနယူပၢ်, ဆနယူပၢ်အီၤ, ဆနယူပၢ်, ဆနယူမိၢ်တဝဲန့ၣ် ဃ့သးန့ၢ်ဘၣ် နသးထီၣ်နမဲာ်လးအုၣ်ကလါ, မ့ၢ်မ့ၢ်ယၤ, နတဲတၢ်လၢၤဘၣ်, တၢ်ကိးနမ့ၢ်နအီၣ်ဘၣ်, အမ့ၢ်အီၤ, မ့ၢ်တမ့ၢ်သ့ၣ်ညါဘၣ်မး ဘၣ်လဲၤပုၢ်တဲမံအဲၣ်တုၤဘၣ်, အီၣ်လံနီၤ ဒီပုၢ်ဝဲၢ်သ့ၣ်အီၣ်လံ အဝဲဒၣ်အံၤ, သရၣ်လၢမဲၢ်လးမူကျိ, သရၣ်လဲၤလဲၤလီၤပာ်ဒူၣ်အံၤမၤတဂ့ၤ, ကိးလၢ သရၣ်ဘၣ်အဲၣ်ဝဲလီၤပှၤဘၣ်လၢ သဝီသးပှၢ်, သဝီသးပှၢ်ဝံၤဘျီန့ၣ် ယဲဒၣ်ယတၢ်န့ၣ် သုမ့ၢ်ဘၣ်သးအီၣ်န့ၣ် အမံလံ, အမံလံ, အဝဲဒၣ်အံၤ တၢ်တခါအံၤ, ယတၢ်အီၣ် အမံလံတၢ်မ့ၢ်ဒၣ်န့ၣ်, ယဆီၣ်ပၠးဝဲသ့ၣ်လၢ အခီၣ်တၢ်မ့ၢ်တကဲဘၣ်ဒီး, ဟဲမၤသကိးမးတနံၤညါခီဒုး, ကလဲၣ်ကလီၤ, အဝဲဒၣ်ဒ်သိး သဝီသးပှၢ် အၢ သဝီသးပှၢ်လၢ သီပျၢ်ဒ့န့ၣ် အတၢ်အဲၣ်တီအိၣ်ဖဲလဲၣ်, အိၣ်အံၤဝံကၠိယၤ, အိၣ်အံၤဝံကၠိဧါ မံၤဒ်လဲၣ်နၤ နသ့ၣ်ညါယၤ, တၢ်မုၣ်, တၢ်မုၣ်, လီၤတံၢ်ဝဲန့ၣ် အံၤန့ၣ်လၢယပုၢ်တဂၤန့ၣ်, ပှၤယုၢ်မံၤဒ်လဲၣ်န့ၣ် အဝဲဒၣ်, တချုးလၢဟဲအဲၣ်မၤဘၣ်န့ၣ်, ဖါတံၢ်ဖျိး ဖါတံၢ်ဖျိးတၢ်, OK နီၤ ယကဘီၣ်ထီၣ်တၢ်သူခိၣ်လီၤ ကဲကီဖုယၤအီၣ်ဃုာ်တၢ်သူထံတအိၣ်ဘၣ်, နီၣ်တၢ်ဒီးတအိၣ်ယဘၣ် မၤသးလဲၣ်ပုၢ်ဝံယၤ, လၢခံခံနီၤ, ဖုယၤအီၣ်ဝံၤလံ သဝီသးပှၢ်အီၣ်ဝံၤလံ အိၣ်ကယၤအံၤ, အမၤကလီလၢ်တဂ့ၤ တဲမၤတၢ်ယဲန့ၣ်တဂ့ၤ ကဲခိၣ်ကဲနၢ်န့ၣ်, အဖိလံၤ အဖိလံၤ ကဘၣ်ဝံၣ်ဝဲသ့, နဖါတံၢ်ခါရံဘၣ်စုလီၢ်န့ၣ် တမ့ၢ်အီၤ, နတဲနမ့ၢ်မၤနအဲၣ်လၢ အမုၣ်ပှၢ်မုၣ်ကမဲလီၤနီၤ, ယအဲၣ်မးလၢၤဘၣ် ယဒၣ် ယစိာ်ဘီလံစိာ်မး, လဲၤန့ၣ် တၢ်ဖိသးပှၢ်အီၣ်မ့ၤ, ဝံၣ်ဒိၣ်မးလီၤ ပကတဲမးလၢ ဝံၣ်ဒိၣ်မး, တကရံဘၣ်ဒံးဘၣ်လၢ ယလူၤအီၣ်ဝဲ လၢမီၢ်စနၤတဖျၢၣ်ပူၤအံၤ ဘူးကအူဂီၤနာ်က့ၤဘၣ်ပူၤ, ပြဲးလၢ်, အဝဲခါအံၤန့ၣ် မီၢ်ပိာ်ဖီ ခွဲၣ်ဖီ ကိးဆံၣ်သၣ်လၢပှၢ်ပူၤဒီး ပြဲးလၢ်ဒီးမူတိၢ်, ညၣ်ကိၣ် အီၣ်မ့ၤဝံၤလံနီၤ ယကပၢၤဖးဒိၣ်တဖျၢၣ်မး တၢ်သူမးတလၢာ်ဘၣ် ယခွါမုၣ်ဂၤ အဝဲယတၢ်က့ၤကၠီက့ၤလီၢ်ကီဒိၣ်မး, တမုာ် အီၣ်ကါဖဲပှၤတဒူၣ်အံၤ မ့ၢ်ဝံၤဘျီန့ၣ် ပကအီၣ်ဘုၣ်တၢ်ဒီး ပကဒိတကိးတၢ်ဂီၤနီၤ ထံခံ, တီပျၢ်ဒ့အဃိးဖိခံ, အီၣ်ဘၣ်ထံလၢတဃိးဖိကျိ သးတီဒီးနၤ သးတီလီၤကၠိ, အဝဲဖျၢၣ်န့ၣ် အီၣ်ဘၣ်ထံလၢတဃိးဖိခံ သးယံၤဒီးနၤ, ကၠီဆူဖးယံၤ နီၢ်ကီၢ်န့ၣ် ထံအိၣ်တပူၤဧါ ယွၤလၢတၢ်ဖီလာ်နီၤ, မုၢ်ကီၢ်သ့ၣ်နာ်က့ခီန့ၣ်, အဝဲလဲၤစ့ၢ်န့ၢ်ဘျီန့ၣ် နအီၣ်ကူဒီး အဝဲလၢာ်ကံလၢာ်ဘျီ ပကဒိတကိးတၢ်ဂီၤယါ, တၢ်ဝဲဒၣ်ဂီၤဟဲတလၢာ်ဒံးဒီး, အဝဲဒၣ်သဝီသးပှၢ်တၢ်မၤနီၤ, သဝီသးပှၢ်ဂၤ generation သ့ၣ်လီၤ ယပုၢ်ဂၤ, အဒိအါမး, တလိၤတလိၤထံၣ်ပှၤညီဆိကမိၣ်တၢ်မၤဒဲဝဲခံခိၣ်အိၣ်လံမး ပတဲပှၤ ဟဲထီၣ်လံ ဟဲထီၣ်လံ, မ့ၢ်ဟဲထီၣ်ကိးဂၤဒဲးလီၤ ပှၤကညီတအါဘၣ်. ယဲဒၣ်ဒီး ယကတဲမး. က့ၤလံ က့ၤလံ, တၢ်အိၣ်သးလၢယၤကျါလၢဃိးဖိခံကတၢၢ်လီၤ ဒီပုၢ်ဝဲၢ်ဧၢ, နဟဲအီၣ်မ့ၤဒုး တဝံၣ်ဘၣ်, ဒုးတအိၣ်ဘၣ် ဝံၣ်ကိးမီၤ, က့ၤလံ ပကတဲမး, မူကိးကိးဒံကိးဂၤဒဲးနီၤ, တၢ်အိၣ်ဖှိၣ်သးပှၢ်ဒီးပၢ် တၢ်အိၣ်ဖှိၣ်သရၣ်ဒုးတဟဲဘၣ်, ဟဲလၢတၢ်အိၣ်ဖှိၣ်သးပှၢ်န့ၣ်, တၢ်အိၣ်ဖှိၣ်သးပှၢ်န့ၣ် ဟဲဝဲဒၣ်သၢဂၤညါနီၤ, ဟဲဒၣ်သၢဂၤ ပိာ်ခွါခံဂၤ မုၣ်တဂၤ မ့မ့ၢ်ယဲယမါန့ၣ် က့ၤလီၤဃုအီၣ်တၢ်မူကီၢ် က့ၤလီၤကဝဲၢ်အီၣ် အက့ၤလီၤဘုးအီၣ်ညၣ်လံၣ်, ညၣ်လံၣ်လိၣ်ဘုးဘၣ်ဘုး, အညၣ်လံၣ်ဒီးအိၣ်မးထီဘိ. မ့ၢ်ဝဲဒၣ်တၢ်မၤသကိးလၢပထံခံဒၣ်ပဝဲပဃိးဖိခံ ထံထံလၢအဝံၣ်ထံလၢအဆၢ ဟဲလီၤလၢသူပနုာ်ခံဖျၢၣ်ကဆူးပူၤ, အဃိန့ၣ် တဘူးဘၣ်, တဲဖးလၢတၢ်ဘၢၣ်စၢၤ တၢ်စူၤခါန့ၣ် ဟဲဆူၣ်တလၢတဲဖး, တၢ်ခိၣ်ခါအီတအိၣ်လီၤဒီး ဘၣ်မတၤဒုလီၤ လၢခီ တၢ်လီၤတံၢ်ဆွဲၣ် ဝၣ်လီၤလၢဖီလာ်, အဃိသတးန့ၣ်နီၤ တနံၤညါအံၤ မ့ၢ်တၢ်မၤဃူမၤဖိးလၢပကသူၣ်အီၣ်တၢ်ဒိးတၢ်လၣ်လၢတၢ်ကိၢ်ခါ, ပတလိၣ်လဲၤတီထံလၢၤဘၣ် အဝဲဒၣ် နးန့ၢ်တဲာ်တဲာ်လီၤ, လဲၤလၢအစ့ၣ်န့ၣ်ကနၤလီၤနီၤ. စံးဘျုးဒီပုၢ်ဝဲၢ်ကိးဒံကိးဂၤဒဲး ဒုးထံၣ်လၢတၢ်အိၣ်သးဖဲအံၤ ဟဲကွၢ်မူကီၢ်ချၢၣ်သၣ်တခိၣ်န့ၣ် မံထီၣ်ကယီကယီလံ, မံတဂ့ၤဒံးဘၣ်ဒံးဘၣ်. ဆိကမိၣ်သးလၢကဟဲအီၣ်ဝံၣ်အီၣ်ဆၢဒီး ဖဲတလါညါတီၢ်ပူၤ, တချုးလါလၢာ်ဘၣ်ဒီး ကဟဲအီၣ်ဝံၣ်အီၣ်ဆၢ အိၣ်ဆူၣ်အိၣ်ချ့ဘ့ၣ်မုၢ်ကုဖှံ ပူၤဒုၣ်ပူၤဒါ ဆူတၢ်မၤနၢၤအဖီတၢၢ် ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး, ပှဲၤဒီးတၢ်ယူးယီၣ်ပာ်ကဲအါ.